ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမးရှး 13 သီ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤအံၤကတဲက့ၤတၢ်ကစီၣ် ဘၣ်လၢသ့ၣ်ငါညံၤနီၤ တၢ်ထီၣ်သ့ၣ်နီၣ်ဒုၣ်ဒါသုးမီၤစိရိၤ ခမရ 355 အသုးကလၢၤနီၤ. တၢ်န့ၢ်ဘၣ်တၢ်စုကဝဲၤန့ၣ် ကျိန့ၣ် 140 ဘျဲၣ်နီၤ. ဒီးတၢ်ကစီၣ်လၢအပှဲၤနီၤ. ဒီးခံဘိတဘိန့ၣ်မ့ၢ်လၢ မၠၣ်ဝတံၤဝ့ၢ်ဝးတရံးနီၤ တၢ်ဒုးဆူၣ်ထီၣ်အဃိနီၤ လီၢ်ကဝီၤဖိတၢ်ဘၣ်ယိၣ်အါထီၣ်နီၤ. သၢဘိတဘိန့ၣ်မ့ၢ်ဝဲဒၣ်လၢ ပှၤဟဲက့ၤအိၣ်လၢလ့က့ၢ်ကိးသဝီတဖၣ်နီၤ ခဲအံၤဘၣ်ဃ့ၢ်ထီၣ်ဝဲ တၢ်ဒုးလၢအသီတဝီနီၤ. လွံၢ်ဘိတဘိန့ၣ်မ့ၢ်လၢကဘီယူၤဟဲခးလီၤတၢ် ဟဲခးလီၤကဒီးတၢ်ဖဲဝဲဒၣ် လၢခးတီၤနီၤ ဖဲတနံၤညါအံၤ တၢ်ကစီၣ်ပာ်ဖျါနီၤ. သ့ၣ်ငါညံၤနီၤ ဒုၣ်ဒါသုးမီၤစိရိၤ ခမရ 355 အသုးကလၢၤနီၤ ပှၤထီၣ်သ့န့ၢ်ဝဲန့ၣ် န့ၢ်ဝဲတၢ်စုကဝဲၤန့ၣ် အိၣ်ဝဲဒၣ် 140 ဘျဲၣ်နီၤ. ဒီးကါမတၤပၣ်ဃုာ်န့ၣ်နီၤ တၢ်ကစီၣ်ပာ်ဖျါန့ၣ် န့ၢ်ဃုာ်ဒီးကါန့ၣ်ဃုခိၣ်နီၤ ကျိဖးဒိၣ် ကျိချံပှၤသၣ်ဒီဒူၣ်ဒီထၢနီၤ. အဝဲဒၣ် KNLA သုးရ့ၣ်ဝဲၤလီၢ်ခိၣ်သ့ၣ်ထုးထီၣ်ရၤလီၤဝဲတၢ်ကစီၣ်နီၤ. ပဝဲဒၣ်ဖဲကညီကီၢ်စဲၣ်မၠၣ်ဝတံၤကီၢ်ဆၣ်ကီၢ်ပ့ၤသ့ၣ်ငါညံၤနီၤ ဒုၣ်ဒါသုးမီၤစိရိၤအသုးကလၢၤအိၣ်ဆီလီၤသး တၢ်လီၢ်သ့ၣ်တဖၣ်န့ၣ် ပှၤသ့န့ၢ်ဝဲကျိဖးဒိၣ်ဒီးကျိဆံးခဲလၢာ်န့ၣ် 140 နီၤ. ဒီးပဝဲဒၣ်ကညီ တၢ်ကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA လီၢ်ခၢၣ်သး ဝဲၤလီၢ်ခိၣ်သ့ၣ်နီၤ ထုးထီၣ်ရၤလီၤဝဲတၢ်ကစီၣ်ဖဲတနံၤညါလါမးရှး 13 သီနံၤအံၤန့ၣ်လီၤနီၤ. ပဝဲဒၣ် KNLA သုးက့ဃုနီၤ သုးကျိၤသ့ၣ်တဖၣ်အတီၢ်ခိၣ်ရိၣ်မဲ ပာ်ဖှိၣ်မၤသကိးဝဲဒၣ် သုးပာ်ဖှိၣ်သ့ၣ်တဖၣ်နီၤ လဲၤခးဝဲဒုၣ်ဒါသုးမီၤစိရိၤန့ၣ် မ့ၢ်ဝဲဒၣ်လၢ စကခ 12 စုဒုၣ်စုတီၤဖီလာ် မ့ၢ်ဝဲလၢခီၣ်ချ့သုးရ့ၣ် 355 သုးကလၢၤန့ၣ်မ့ၢ်နီၤ ဖဲလါမးရှး 17 သီနံၤန့ၣ်နီၤ တၢ်လဲၤခးဝဲဒၣ်လၢမုၢ်ဟါလီၤန့ၣ် တဘျီန့ၣ် ပှၤသ့န့ၢ်ဝဲဒၣ်အဝဲဒၣ်အစခါန့ၣ်လီၤနီၤ. ဒီးပှၤသ့န့ၢ်ဝဲအစခါန့ၣ် န့ၢ်ဃုာ်ဝဲဒၣ်ဒီး ကါနီၤ ကါန့ၣ်ဃုခိၣ် ကျိဖးဒိၣ် RPG နီၤ ဒီးနးတိစဲးလး ပၣ်ဃုာ်ဒီးကျိဖိကျိဒိၣ်ခဲလၢာ်န့ၣ် အိၣ်ဝဲဒၣ် 127 ခိၣ်ဒီး မ့မ့ၢ်လၢဘၣ်ဃးလၢ 60 မမ ဒီး 81 မမ န့ၣ် ကျိဖးဒိၣ်သ့ၣ်တဖၣ်န့ၢ်ဝဲဒၣ် 13 ခိၣ်နီၤ. ပာ်ဖျါဝဲလၢတၢ်ကတီၢ်ဖီၣ်အပူၤန့ၣ် ထံၣ်ဘၣ်န့ၣ်လီၤနီၤ. တကးဒံးဘၣ်တၢ်စုကဝဲၤသ့ၣ်တဖၣ်ဒီးကျိချံပှၤသၣ်သ့ၣ်တဖၣ်အါဂီၢ်နီၤ ပှၤသ့န့ၢ်ဝဲဒၣ်ဒီးနီၤ ဒီးဒုၣ်ဒါသုးမီၤစိရိၤအပှၤသုးဖိသ့ၣ်တဖၣ်န့ၣ် သံဒီးဘၣ်ဒိဘၣ်ထံးအိၣ်ဝဲဒၣ်အါအါဂီၢ်န့ၣ် ထုးထီၣ်လီၤဝဲတၢ်ကစီၣ်အံၤလီၤနီၤ. ဒီးပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်နီၤ သုးပာ်ဖှိၣ်သ့ၣ်တဖၣ်န့ၣ် ဖဲမၠၣ်ဝတံၤဝ့ၢ်ကထီၣ်သ့ဝဲဒၣ်တၢ်ပညိၣ်ဝဲန့ၣ် စးထီၣ်မၤဝဲတၢ်တုၤဖဲလါမးရှး 7 သီန့ၣ် တုၤလၢခဲအံၤန့ၣ် အိၣ်ဝဲဒၣ် တဘျုးသီနီၤ တနွံလံမးတနီၤ ဒီးလဲၤထီၣ်သ့န့ၢ်ဆူဝဲဒၣ် ဒီးဒုၣ်ဒါသုးမီၤစိရိၤအသုးကလၢၤ 355 နီၤ သုး 55 တဖျၢၣ်ဒီးအဝဲဒၣ် အဝဲသုးပလံၤအသုးကလၢၤတဖျၢၣ်နီၤ ဒီးတကးဒံးဘၣ်ဒီးထီၣ်သ့န့ၢ်လၢမၠၣ်ဝတံၤကီၢ်ဆၣ်ကိးပူၤလၢဖလူ အသုးကလၢၤနာ်က့ထီၣ်သ့န့ၢ်ဝဲန့ၣ်လီၤ. မ့မ့ၢ်လၢဘၣ်ဃးလၢသုးပလံၤစခါဒီး အနီၢ်နီၢ်န့ၣ် သ့ဝဲစခါန့ၣ် အပာ်ဖျါအိၣ်တဖျၢၣ်ဒံးနီၤ 356 နီၤ ဒီးသ့န့ၢ်ဝဲပလံၤသုးကလၢၤဒီး ဖလူအသုးကလၢၤတၢ်ကစီၣ်န့ၣ် ပထုးထီၣ်ရၤလီၤဒံးဘၣ်နီၤ ထဲပထုးထီၣ်ရၤလီၤဝဲတၢ်ကစီၣ်လၢပှၤသ့န့ၢ်ဝဲကျိတၢ်စုကဝဲၤ 140 န့ၣ် မ့ၢ်ဝဲဒၣ်ဖဲ 355 ဒုၣ်ဒါသုးမီၤစိရိၤအသုးကလၢၤကိးပူၤန့ၣ်လီၤနီၤ. ကန့ၣ်အဃိန့ၣ် ပှၤကထီၣ်ခါန့ၣ် ပှၤကထီၣ်သ့ထီၣ်ဝဲဒၣ် 357 နီၤ 357 အဗျူဟာကုန်း မးခီပညီနီၤ တၢ်လီၢ်တတီၤန့ၣ် ပှၤထီၣ်ဝဲသ့မ့ၢ်န့ၢ်တပှၢ်န့ၣ်ဒီး ပှၤမ့ၢ်ထီၣ်သ့န့ၢ်တပှၢ်တၢၢ်န့ၣ် အဝဲဒၣ် မၠၣ်ဝတံၤဝ့ၢ်န့ၣ် ပှၤထဲဝဲန့ၢ်ဒံးမးတနီၤ မ့ၢ်ဝဲဒၣ်လၢပဝဲဒၣ် KNLA ခိၣ်သုးခိၣ်တဂၤစံးဝဲဒၣ်နီၤ မ့ၢ်ထီၣ်သ့န့ၢ်ဝဲဒၣ်ဖဲအဝဲဒၣ် ဗျူဟာကုန်း 357 မ့ၢ်န့ၢ်ဘျီန့ၣ် မၠၣ်ဝတံၤဝ့ၢ်န့ၣ်ထဲန့ၣ်မးနီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် ခီပညီပမၤဖျိးန့ၣ် ခီဖျိလၢ BGF သ့ၣ်တဖၣ်န့ၣ် တၢ်တမၤစၢၤအီၤက့ဘၣ်နီၤ ခဲနီၤ ဒ်သိးတဲဝဲသိး BGF န့ၣ် တဲတၢ်ဒီးအကလုၢ်တီက့နီၤ တဲဝဲတမၤစၢၤလၢဒုၣ်ဒါသုးမီၤစိရိၤဘၣ် ကန့ၣ်အဃိတမၤစၢၤဝဲဘၣ်နီၤ ကမၤလၢကၢ်တၢ်ဖံးတၢ်မၤဒၣ်ဝဲလီၤနီၤ. ကန့ၣ်အဃိန့ၣ် မ့ၢ်တၢ်ထီၣ်ဒုးတၢ်မၤနၢၤအံၤန့ၣ် မ့ၢ်တဲတကပၤန့ၣ် BGF နာ်က့န့ၣ် အတၢ်မၤစၢၤပၣ်ဃုာ်က့ၤမးဒဲးနီၤ တၢ်တကမၤစၢၤဒုၣ်ဒါသုးမီၤစိရိၤဘၣ် အမ့ၢ်ခးယၤမုၢ်ဒၣ်စိရိၤန့ၣ် နမၤတဖျိးဘၣ်နီၤ နဘၣ်မၤအ့ၣ်မတၤနီၤ အဝဲမ့ၢ်တၢ်ကစီၣ်လၢအမုာ်လီၤနီၤ. ဒီးယကစးတဲဘၣ်ဒီးဘၣ်ဃးလၢတၢ်ကစီၣ်ဟီၣ်ကဝီၤဖဲန့ၣ် တၢ်ဘၣ်ထွဲဝဲလၢာ်နီၤ. ဒီးဖဲမၠၣ်ဝတံၤမ့ၢ်အိၣ်လီၢ်ကဝီၤဃိၣ်ဃၢၤဝးတရံးသ့ၣ်တဖၣ်န့ၣ် ခဲအံၤန့ၣ် တၢ်ဒုးကဲထီၣ်အဃိန့ၣ် ကမျၢၢ်ထံဖိကီၢ်ဖိတဖၣ်န့ၣ် ခဲအံၤန့ၣ် အိၣ်ဝဲဒီးတၢ်ဘၣ်ယိၣ်ဘၣ်ဘှီအါဂီၢ်နီၤ တၢ်ကစီၣ်ပာ်ဖျါ ကန့ၣ်အဃိန့ၣ် တၢ်ဒုးကဲထီၣ်ဖဲန့ၣ်ဒီး အပူၤတ့ၢ်ကွံာ်ဒီးပှၤတဲလံမးနီၤ. တၢ်ဒုးမ့ၢ်ကဲထီၣ်န့ၣ် အဝဲသ့ၣ်တဲဘၣ်လံညါ မ့ၢ်ဘၣ်စံၣ်အီၤလၢကီၢ်ကၠဲၣ်တဲၣ်တပၤ ခဲအံၤမ့ၢ်တစံၣ်အီၤဒံးဘၣ်မ့ၢ် အပတီၢ်ယါဒံးနၢ်ပၢၢ်ဘၣ်နီၤ. အန့ၣ်တနီၤနီၤန့ၣ် တၢ်က့ၤစံၣ်အိၣ်ဖဲလဲၣ် က့ၤစံၣ်အိၣ်ဖဲအဝဲဒၣ်မၠၣ်ဝတံၤဝ့ၢ်ပူၤန့ၣ်ဧါ. အိၣ်လၢမၠၣ်ဝတံၤပူၤန့ၣ် ပှၤစံၣ်ဃီအိၣ်ဖဲန့ၣ် အိၣ်လၢသီခါဖၠၣ်လၢပှၤပာ်မနုၤဝဲအလီၢ်ကျဲ အဝဲသ့ၣ်ကွၢ် ကွၢ်ထွဲလိာ်အဝဲသ့ၣ် ကဒဲဒဲကွၢ်ထွဲလိာ်အခံလီၤနီၤ. တဲဝဲပၢ်န့ၣ်ဝဲတၢ်လီၢ်တၢ်ကျဲန့ၣ် တၢ်လီၢ်ယဲၢ်တီၤနီၤ, ဒီးအိၣ်လၢသီခါဖၠၣ်တနီၤဖျၢၣ်န့ၣ် ပှၤကညီနုၢ်ဒီးလၢ 5000 ဘျဲၣ်လံနီၤ. ကနၣ်က့ၤန့ၣ် လီၢ်ကဝီၤဖဲန့ၣ်တဖၣ်န့ၣ် မ့ၢ်ဝဲဒၣ်လၢ လူမှုကယ်ဆယ်ရေး မး ပကွၢ်ထွဲဝဲဒၣ် ပှၤဘၣ်ကီဘၣ်ခဲ ပှၤမၤမုာ်သး ပှၤမၤတၢ်ဖိသ့ၣ်ကရၢသ့ၣ်တဖၣ်န့ၣ်မးနီၤ. မ့ၢ်ဝဲဒၣ်လၢယွၤသ့ၣ်နီၤ မဲကနဲ မြေနီကုန်း ညၣ်စါဒံး ဒီး ကုန်သွယ်ရေးဇုန် ဒီးသင်္ဃန်းညီနောင် တကပၤန့ၣ် ပှၤစံၣ်ထီၣ်ဝဲ ပှၤဃ့ၢ်မှံဟးဖျိးတဖၣ်န့ၣ် အဝဲသ့ၣ်န့ၣ် ကွၢ်ထွဲဝဲဒၣ်နီၤ. ဒီးအဝဲလဲၤအိၣ်ကၠိန့ၣ်တဖုဒီး လဲၤအိၣ်ကၠိန့ၣ်ဝဲနီၤ. ဟဲက့ၤပၢ်ဖျဲၣ်တဲ တောယကျောင်း ရေပူကျောင်း ကြာခင်း ဒီး ဓမ္မာရုံ အဝဲဒၣ်အထကန့ၣ်န့ၣ် ခီပညီတီၤထီၣ်ကၠိနီၣ်ဂံၢ်ခံနီၤ. တၢ်လီၢ်သ့ၣ်တဖၣ်န့ၣ် ပှၤအိၣ်ထဲပှၤဒုက္ခသည်ဖိန့ၣ် ပှဲၤထးန့ၣ်လီၤနီၤ. ဒီးဖဲမဟါအတနံၤညါ လါမးရှး 13 သီနံၤ နာ်က့ၤဖဲ သင်္ဃန်းညီနောင် သုးကလၢၤနီၤ အဝဲဒၣ်ဒုၣ်ဒါသုးမီၤစိရိၤ ဗျူဟာကုန်း သုးကလၢၤဒီး ရှမ်းဝေ့သဝီ မဲထီသလ့ လေးကေကော် ရသေ့ဂူၤနီၤ ပီလီ သံပရာသဝီနီၤ KNLA သုးပာ်ဖှိၣ်သ့ၣ်တဖၣ်ဒီး ဒုၣ်ဒါသုးမီၤစိရိၤန့ၣ် တၢ်ဒုးဆဲးကဒါဝဲဆူၣ်ဆူၣ်ကလဲာ်ဝဲဒၣ်န့ၣ် သ့ၣ်ညါဘၣ်လၢသုးဝံဃုာ်တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ကန့ၣ်အဃိန့ၣ် ဝ့ၢ်လီၢ်ကဝီၤဖိ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် လၢဝ့ၢ်ကိးပူၤန့ၣ် တၢ်ဒုးမ့ၢ်ဆဲးကဒါဝဲအဃိန့ၣ် အဝဲသ့ၣ်န့ၣ် ဘၣ်ယိၣ်ဘၣ်ဘှီဝဲဒၣ်ဒီး ပှၤလၢအအိၣ်ပတုာ်တၢ်ဒုးဒီး ခီပညီပှၤအိၣ်တ့ၢ်ဒုးန့ၣ် BGF န့ၣ်လီၤ, BGF ငြိမ်းချမ်းရေး သ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်န့ၣ် အိၣ်ဝဲဒၣ်ဖဲမၠၣ်ဝတံၤဝ့ၢ်ပူၤန့ၣ် တၢ်မၤဒီးအဝၤဒ့ မၤဒီးပှဲၤ မၤဒီးအကလိၤ အိၣ်ဝဲဒၣ်အဖၢမုၢ်န့ၣ် ဝ့ၢ်လီၢ်ကဝီၤဖိတဂၤ တဲပၠးဘၣ်ဝဲဒၣ်န့ၣ်လီၤနီၤ. တၢ်တခါ တၢ်မၤတခါန့ၣ် အတၢ်တပူၤနီတဘျီဘၣ်နီၤ, အိၣ်ဒီးဘူၣ်ဒီးပှဲၤဒီးယုၢ်လီၤ, တၢ်ဒုးကဲထီၣ်ပှၤဝဲပှၤစံၣ်အဝဲသ့ၣ်တဖၣ်န့ၣ် မၤဒီးဘူၣ်ဒီးပှဲၤနီၤ. တဘျီတခါဘၣ်ဃးဒီးလ့က့ၢ်ကီးနီၤ. တခါန့ၣ်လ့က့ၢ်ကီးယနီၤ, လ့က့ၢ်ကီးနီၤ မၠၣ်ဝတံၤကီၢ်ဆၣ်ပူၤခဲလၢာ်နီၤ, တဲဝဲလ့က့ၢ်ကီးလၢပှၤက့ၤအိၣ်လၢသဝီပူၤနီၤ, အပူၤတ့ၢ်ဝဲန့ၣ် ပှၤသ့ၣ်တဖၣ်န့ၣ် အိၣ်ဝဲလၢပှၤစံၣ်သမံလီၤလံမ့ၢ်နီၤ, ဘၣ်ဆၣ်သနာ်န့ၣ် အဝဲသ့ၣ်က့ၤနုာ်အိၣ်ဝဲလၢလ့က့ၢ်ကီးသဝီန့ၣ် အိၣ်ဝဲတနံၣ်လံနီၤ, က့ၤနုာ်ဒ်န့ၣ်ခါန့ၣ် တၢ်ဒုးကဲထီၣ်ဒီးခါန့ၣ် အဝဲသ့ၣ်နာ်က့ၤ ဘၣ်စဲးဃ့ၢ်ထီၣ်ဒီးဝဲမ့ၢ်နီၤ. ထဲဖဲမဟါန့ၣ်ဒီး ဖဲဒၢဖလူန့ၣ်နီၤ ပထီၣ်သ့ဝဲဖလူဝံၤ ဖဲမဟါမုၢ်ဟါလီၤ 12 နၣ်ရံၣ်န့ၣ် အဝဲသ့ၣ်န့ၣ်ဃ့ၢ်ထီၣ်ဘျီဃီလီၤနီၤ. ဒီးတကးဒံးဘၣ်ခဲအံၤန့ၣ် ပဝဲဒၣ်တၢ်ပၢဆှၢကရူၢ်ဒီး KNLA သုးပာ်ဖှိၣ်သ့ၣ်တဖၣ်န့ၣ် ခဲအံၤကဘၣ်တိသဂၢၢ်လိာ်သးဝဲဒီး ဒုၣ်ဒါသုးမီၤစိရိၤန့ၣ် ကွၢ်ဆၢၣ်မဲာ်လိာ်သးလံမး, တၢ်ဒုးတကဲထီၣ်ဒံးဘၣ်. ကန့ၣ်အဃိန့ၣ် အဝဲသ့ၣ်သဝီဖိသ့ၣ်ပျံၤတၢ်ဖုးတၢ်လီၤ ဃ့ၢ်ထီၣ်ကဒီးဝဲန့ၣ်လီၤနီၤ. တၢ်လီၢ်တၢ်ကျဲန့ၣ် မ့ၢ်ဝဲလၢ စွယ်တော်ကုန်း နီၤ, အမ့ၢ်အကုန်းနီၤ, ဒုၣ်ဒါသုးမီၤစိရိၤန့ၣ် ခးလီၤကၠိဝဲ ခးကျိဖးဒိၣ်လံနီၤ, ခး 40 50 လၢဖဲမုၢ်ဟါလီၤနီၤ. တၢ်လီၢ်သ့ၣ်တဖၣ်န့ၣ် မ့ၢ်ဝဲလၢလ့က့ၢ်ကီးဝ့ၢ်သီနီၤ. အဝဲသ့ၣ်သဝီဖိသ့ၣ်တဖၣ်န့ၣ် အပူၤတ့ၢ်န့ၣ် ဟဲက့ၤနုာ်အိၣ် အဝဲဒၣ်အဒူသဝီပူၤန့ၣ် အိၣ်ဝဲဒၣ်ပှၤ 150 မးနီၤ, ဟဲက့ၤအိၣ်ဝဲဒၣ် 150 မး, ပှၤဟံၣ်ဖိဃီဖိ 150 န့ၣ် ဟံၣ်ဖိဃီဖိ 150 န့ၣ် အနီၣ်ဂံၢ် 150 တကးဘၣ်နီၤ. ပှၤဟံၣ်ဖိဃီဖိန့ၣ် ဟံၣ်ဒူၣ်အထၢန့ၣ် 150 န့ၣ် ဟဲက့ၤနုာ်အိၣ်ဝဲလၢမဲၢ်ထီၣ်သလ့ဒီး မ့ၢ်လဲၣ်ပၤသဝီနီၤ. ကန့ၣ်အဃိန့ၣ် ခဲအံၤန့ၣ် အဝဲသ့ၣ်အိၣ်ဝဲတဘူၣ်ဒီးမး ဃ့ၢ်ထီၣ်ဒီးဝဲလၢအသီတဝီနီၤ. ကန့ၣ်အဃိန့ၣ် သဝီသးပှၢ်ဖဲန့ၣ်တဖၣ်န့ၣ် အဝဲတဲပၠးနီၤ, သဝီသးပှၢ်န့ၣ်မံၤလၢ အူအ့လွဲၣ်နီၤ, အဝဲဒၣ်တဲပၠးဘၣ်ဝဲဒၣ်န့ၣ်လီၤနီၤ. ဒီးဖဲလါမၢ်ၡးတၢ်ဒုးဆဲးကဲထီၣ်ဝဲဒၣ်ဖဲလ့က့ၢ်ကီးဝ့ၢ်သီန့ၣ် ဖဲဖလူစခါန့ၣ် ပဝဲဒၣ် KNLA ဒီး PDF သုးပာ်ဖှိၣ်သ့ၣ်တဖၣ်န့ၣ် ထီၣ်သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤသုးကလၢၤန့ၣ်လၢ စကမနံၤကိးပူၤန့ၣ်လီၤနီၤ. တၢ်သ့န့ၢ်ဝဲဒုၣ်ဒါသုးမီၤစိရိၤ အသုးခးဝံၤလီၤက့ၤဒုၣ်ဒါသုးမီၤစိရိၤန့ၣ် အကဘီယူၤသ့ၣ်တဖၣ်န့ၣ် ဟဲခးလီၤတၢ်တၢ်လီၤမ့ၣ်ပိၢ်အဂီၢ်န့ၣ် ဖဲပအိၣ်ဘူးတံၢ်ဖဲဝဲဒၣ်သဝီဟီၣ်ခိၣ်သ့ၣ်တဖၣ်န့ၣ် လၢအကထိလၢအကထိန့ၣ် ဘၣ်ဃ့ၢ်ထီၣ်ဝဲလၢတၢ်ပူၤဖျဲးသးသမူအလီၢ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဘၣ်ဃးလၢမၠၣ်ဝတံၤလီၢ်ကဝီၤတၢ်ကစီၣ်လဲၣ်နီၤ ယကွၢ်န့ၣ်တခါအံၤ, ဒီးတခါန့ၣ်မ့ၢ်ဝဲဒၣ်လၢတနံၤညါနီၤ ဖဲမုၢ်ဃၢ်လီၤတပၤနီၤ ဒုၣ်ဒါသုးမီၤစိရိၤ အကဘီယူၤဒုးသုးသ့ၣ်တဖၣ်န့ၣ် ဟဲခးလီၤတၢ်ဖဲလဲၣ်ခၣ်တီၤန့ၣ် ကံကံကံတၢ်ကစီၣ်ပာ်ဖျါန့ၣ်နီၤ. တဲဝဲလဲၣ်ခၣ်တီၤကုန်းကိုနီၤ လေကြောင်းကနေ ထပ်မံတိုက်ခိုက်နီၤ အခီပညီဖဲလီၢ်ကဝီၤဖဲန့ၣ် တၢ်ဒုး တၢ်ဖ့ၣ်ဆၢအိၣ်တၢ်အဃိန့ၣ် ပကညီကီၢ်စဲၣ်မၠၣ်ဝတံၤဝ့ၢ်နီၤ ဖဲလဲၣ်ခၣ်တီၤန့ၣ် ဖဲတနံၤညါမုၢ်ဃ့ၢ်လီၤဆၢကတီၢ်န့ၣ် ဒုၣ်ဒါသုးမီၤစိရိၤကဘီယူၤဒုးသုးဖးဒိၣ်သ့ၣ်တဖၣ်န့ၣ် ဟဲခးလီၤတၢ်ဒီးကဘီယူၤဝဲဒၣ်န့ၣ်နီၤ. မ့မ့ၢ်လၢသင်္ဃန်းညီနောင်သဝီတပၤနာ်က့န့ၣ် တၢ်ဘၣ်တိသဂၢၢ်လိာ်သး တၢ်ဒုးဆဲးကဲထီၣ်ဝဲဒၣ်န့ၣ် သ့ၣ်ညါဘၣ်လၢသုးကဟုတၢ်ကစီၣ်အိၣ်န့ၣ်လီၤနီၤ. ဒီးကဘီယူၤဟဲခးလီၤတၢ်ဒီးကျိခးဘီယူၤအိၣ်လံမးနီၤ, ကျိဘီယူၤအိၣ်လၢ ခးဆၢဝဲတထံၣ်နီၤ. တဲဝဲဒၣ် ယကွၢ်တၢ်ကစီၣ်လၢပှၤတဲဝဲဒၣ်ကျိခးကဘီယူၤလၢပဝဲဒၣ်ခဲအံၤသုးခိၣ်ဒးဘီ ဒီးသုးခိၣ်စီၤကီၢ်ယိၤဝဲကျါန့ၣ် ကျိခးဘီယူၤန့ၣ် ပတီၢ်ထီမ့ၢ်လၢ FSA ဒ်နီၤ. ယကွၢ်လၢတၢ်ကစီၣ်ထံၣ်ပှၤတဲန့ၣ်နီၢ်ဝဲယဲ ဘၣ်န့ၣ်ကျိအမျိုးအစားဝဲန့ၣ် ပှၤတဲကိးဝဲလၢ HN နီၤ, HN နီၤ, HN5 နီၤ, H တဖျၢၣ် N တဖျၢၣ် နဘၢယဲၢ်မး ခီပညီ အဝဲန့ၣ် ကဲသးလၢညါတသိး လၢညါတသိးဘၣ်ဆၣ်သနာ်က့န့ၣ် ကျိဝဲန့ၣ် ထိရောက်မှုဒိၣ်မး, ဘၣ်လဲၣ် ကျိဝဲန့ၣ် တဒၣ် တမ့ၢ်လၢကျိတရူးကျိဘၣ်နီၤ, တမ့ၢ်လၢဝးကျိဘၣ်, ဝဲခးဒံးအပကၠီကျိဘၣ်ခးကပၤမ့ၢ်ကျိ တမ့ၢ်တၢ်ဟဲလၢကီၢ်လီၤဝါကီၢ်နီၢ်နီၢ်နီၤ, တၢ်ဟဲလၢ Italy နီၤ, ပှၤလၢအသ့ၣ်ညါ အဝဲဒၣ်သုးတၢ်အိၣ်သးသုးတၢ်ပီးတၢ်လီသ့ၣ်မး တဲဝဲကျိဝဲန့ၣ်မ့ၢ်လၢ အဝဲဒၣ် Italy သုးမးနီၤ, တၢ်မ့ၢ်ခးဝဲဒၣ်န့ၣ် ကျိလီၢ်လံၤလၢညါ model out သ့ၣ်ဘၣ်ဆၣ်နာ်က့န့ၣ် ကျိန့ၣ် တၢ်တဟံးမူဒိၣ်နီၢ်မ့ၢ်လၢပှၤခးလၢကျါဒံးဒၣ်, အမ့ၢ်လၢကျိဝဲန့ၣ် ပှၤသူဝဲဒၣ် ခးလၢ F-16 မးန့ၢ်ဒံးမးနီၤ, F-16 န့ၣ် ယူၤဖးချ့န့ၣ် ချ့နီၢ်မ့ၢ်လၢကဘီယူၤ နီၢ်စိပီၤဘီယူၤတၢ်လၢယၤန့ၣ် ခးန့ၢ်မးခီပညီ အတဲပျးန့ၣ်, ဘၣ်လၢခးန့ၢ်န့ၣ် အဝဲသ့ၣ်တဖၣ်န့ၣ် တၢ်လၢကျိခးဘီယူၤသ့ၣ်တဖၣ်န့ၣ် အဝဲ အလူၤဝဲဒၣ်ကလုၢ်ဒီး တၢ်ကိၢ်နီၤ, အခီပညီန့ၣ် ခးလီၤဒီး ကဘီယူၤန့ၣ် ယူၤန့ၣ် တၢ်ကိၢ်ပာ်ကန့ၢ် အဝဲဒၣ်မ့ၣ်ဘျုးတဟါထီၣ်န့ၣ် exhaust ထီၣ်န့ၣ်, တၢ်ကိၢ်န့ၣ် နမ့ၢ်နုာ်လီၤလၢအစဲးကွံမူန့ၣ် ခးထီၣ်န့ၣ် လူၤဒီးကလုၢ်သီၣ်ယၤကဘီယူၤန့ၣ် အဝဲဒၣ်ကျိချံန့ၣ် လူၤဝဲထံကီၢ်လီၤ လူၤဝဲတၢ်ကလုၢ်ဒီးတၢ်သီၣ်န့ၣ်, မ့ၢ်ခးန့ၣ်ဒီးပျံၤနီတဘ့ၣ်ဘၣ်နီၤ, အမ့ၢ်ဘၣ်အစဲးကွံမူန့ၣ် ကဘၣ်လီၤတဲာ်ကိးဘ့ၣ်လီၤ. အလဲၤတၢ်အထီန့ၣ်တုၤလၢ အပ့ၢ်နီၤ, အပ့ၢ်နီၤ, ပ့ၢ် 19000, ပ့ၢ်ဘၣ် 10000 န့ၣ်ကိးနီၤ, တၢ်ခိၣ်ထီၣ်တဖုၣ်တၢ်ဘၣ်နီၤ, မ့ၢ်အယိပျါန့ၣ် မ့ၢ်အခံကလုာ်ဧါ တဲဝဲန့ၣ် ကျိန့ၣ် ဘၣ်ဃးလၢ HN5 န့ၣ် အအိၣ်ဝဲဒၣ်ခံကလုာ်တဒၣ်, ခံမံၤမး ခီပညီအဝဲတကလုာ်န့ၣ် အလဲၤတၢ်ဖုၣ်တကဲး, အဖုၣ်တကဲးဘၣ်ဆၣ်န့ၣ် လဲၤတုၤဝဲလၢပ့ၢ်န့ၣ် 12000, 12000 အဝဲဟးန့ၣ် 19000, 19000 န့ၣ် ခးလီၤဝဲဒၣ် F-16 န့ၣ်ဒီးနီၤ, မ့ၢ် 12000 န့ၣ် မ့မ့ၢ်လၢ အဝဲဒၣ် helicopter ဒီး နခးဘၣ်ကိးထံၣ်လဲၣ်နီၤ, helicopter န့ၣ် ကယူၤဝဲထီလဲၣ်ဒီးတယူၤဝဲမးနီၤ, တၢ် 12000 န့ၣ် ဖးယံၤဖိညါနီၤ, တၢ်လၢအပ့ၢ် 12000 လီၤန့ၣ် အဝဲတၢ်ကစီၣ်န့ၣ် ဘၣ်ဃးလၢကျိတၢ်ဂ့ၢ်န့ၣ် ပာ်ဖျါယၤန့ၣ်မးနီၤ, အကျိအနီၣ်ဂံၢ်အဝဲဒၣ်အပိၢ်စၢ်မးနီၤ, မ့မ့ၢ်လၢ ကျိလၢ ဝးကၠိဝဲလၢန့ၣ် FN-6 တခါန့ၣ်နီၤ, တၢ်နီၢ်စိမးသ့ၣ်ဘၣ်တြူးတ့ဝဲမးနီၤ, ဘၣ်နဘၣ်လၢကဆ့ၣ်ဂီၤန့ၣ် မ့ၢ်ဖီၣ်ဝဲန့ၣ် ကဖီၣ်လၢ FN-6 ဖီၣ် FN-6 လၢနီၤ, အိၣ်ဘူးလၢတြူးကီၢ်ပစ့တြူးမးနီၤ, ဝဲဒၣ်ပိၢ်လ့ပာ်ဒီး ပဟံးလၢ မီၤခိၣ်စ့ကွဲးဒီးပှ့ၤလၢကီၢ်လီၤဝါအိၣ်ဝဲနီၤ. ဒီးဖဲမၠၣ်ဝတံၤကီၢ်ဆၣ်သ့ၣ်ငါညီနီၤလီၢ်ကဝီၤန့ၣ် ဒုၣ်ဒါသုးမီၤစိရိၤဒီးပဝဲဒၣ် KNLA သုးက့ 6 သုးပာ်ဖှိၣ်သ့ၣ်တဖၣ်ဘၢၣ်စၢၤန့ၣ် တၢ်ဒုးကဲထီၣ်ဝဲဒၣ်န့ၢ်တနွံလံမးနီၤ. ကဲထီၣ်နွံဘၣ်ဆၣ်သနာ်က့န့ၣ် ဖဲလၢခးတီၤတပၤန့ၣ် ဖဲတနံၤညါ ဒုၣ်ဒါသုးမီၤစိရိၤန့ၣ် ဟဲခးလီၤ ဖဲမုၢ်ဃ့ၢ်လီၤ 2 နၣ်ရံၣ်နီၤ, ဟဲခးလီၤတၢ်ဒီးကဘီယူၤဒုးသ့ၣ်နီၤ, အတၢၤလီၤမ့ၣ်ပိၢ်လၢဖျဲးအါပျဲန့ၣ် ခီပညီ ပေါင် 500 ပေါင် 1000 လၢန့ၣ်နီၤ, ဟဲတၢၤလီၤဝဲဒၣ်အိၣ်န့ၣ် ဒီးလီၤတဲာ်ဝဲန့ၣ် မုၢ်ကဲထီၣ်ပှၤကီၢ်ကၠိဝဲဖျါန့ၣ်လီၤနီၤ. တၢ်တိတဂၢၢ်လိာ်သးတၢ်ဒုးကဲထီၣ်ဝဲန့ၣ် တံာ်တာ်ဝဲတနွံနံၣ်ဘျီန့ၣ် ဖဲလၢခးတီၤလီၢ်ကဝီၤန့ၣ် ဒုၣ်ဒါသုးမီၤစိရိၤန့ၣ် ဟဲတၢၤလီၤမ့ၣ်ပိၢ်န့ၣ် တခါအံၤန့ၣ် ကဲအိၣ်ခံဘျီတဒၣ် လၢပူၤတ့ၢ်န့ၣ် ခးတဘျီခဲဒၣ်တဘျီဒီးနီၤ, ခံဘျီန့ၣ် ခးလီၤပှဲၤဖျၢၣ်ဖျၢၣ်တတဲဖျါဘၣ်ဒီးနီၤ, တၢ်တဲလၢမ့ၣ်ပိၢ်န့ၣ် ဖျဲးအါပျဲဝဲဒၣ် ဖျဲးအါပျဲန့ၣ် အဝဲ အဂံၢ်ဆူၣ်မးနီၤ. ဖဲလၢခးတီၤန့ၣ် တၢ်ဟဲတၢၤလီၤမ့ၣ်ပိၢ်နီၤ, မ့ၣ်အူလီၤတဲာ်မ့ၣ်အူကဲထီၣ်န့ၣ် ပှၤကီၢ်ကၠိလၢအဖျါန့ၣ် ပှၤထံၣ်ဝဲန့ၣ်လီၤနီၤ. တကးဒံးဘၣ်နီၤ, ဖဲတဂီၤညါအံၤ ဖဲသ့ၣ်ငါညီနီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးမ့ၢ်လၢ 357 အသုးကလၢၤနီၤ, အဂီၤထံးန့ၣ် ဖဲသ့ၣ်ငါညီနီၤဒီး ရှမ်းဝ့ၢ်သဝီဘၢၣ်စၢၤန့ၣ် ခံခီခံပၤဘၣ်တိသဂၢၢ်လိာ်သး တၢ်ဒုးကဲထီၣ်ဆူၣ်ဆူၣ်ကလဲာ်ဝဲန့ၣ် လီၢ်ကဝီၤဖိပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ပဝဲဒၣ်ကညီကီၢ်စဲၣ် မၠၣ်ဝတံၤကီၢ်ဆၣ် အဂီၤထံးမ့ၢ်တၢ်ဒုးကဲထီၣ်ဝဲဒၣ်အဃိအံၤနီၤ ဒုၣ်ဒါသုးမီၤစိရိၤဒီးပဝဲ ဒုၣ်ဒါသုးမီၤစိရိၤအသုးကလၢၤမ့ၢ်အ 355 န့ၣ် အသုးရ့ၣ်ပှၤလၢခိၣ်သ့ၣ်န့ၣ် ဒီးသ့ၣ်ငါညီနီၤ အယဲၢ်စခါမးနီၤ ဒီးဖလူစခါတၢ်သီၣ်ဖျၢၣ်န့ၣ် ပဝဲဒၣ်သုးက့ 6 နီၤ KNLA ကညီသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်ထီၣ်မၤန့ၢ်သ့န့ၢ်ဝဲန့ၣ်လီၤနီၤ. ဒီးသုးကလၢၤလၢအိၣ်တ့ၢ်သပှၢ်လၢ ဗျူဟာကုန်း သုးကလၢၤမ့ၢ်သုးကလၢၤလၢအဂၤသ့ၣ်တဖၣ်န့ၣ် ခဲအံၤကစဲးမၤဝဲတၢ်ထီၣ်ဒုးနီၤ အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. အဘၣ်ဃးလၢ မၠၣ်ဝတံၤတၢ်ကစီၣ်လဲၤမးနီၤ ယကွၢ်န့ၢ်တၢ်ကစီၣ်န့ၣ် ထံၣ်လီၤလၢ စိတ်ဝင်စား တၢ်ကစီၣ်တဖၣ်န့ၣ် ယတဲဘၣ်တၢ်ကျါလီၤနီၤ. တၢ်ကစီၣ်ဒီဒုးကစီၣ်လၢအဂၤဒီး တအိၣ်နီတပူၤဒံးဘၣ်နီၤ. တအိၣ်နီတပူၤန့ၣ် တဲပၠးဝဲဒၣ် โฆษณา တကဲနီၤ. ပနၢ်ဟူဒီး ပနၢ်ဟူဘၣ်လံနာ်က့ တလီၤတံၢ်လီၤဆဲးဒီး ပတတဲသ့ဘၣ်. တဲဝဲဖဲဝဲဒၣ်န့ၣ်လၢသုးက့ 5 ဘၣ်ဒီး ဖဲမနၤနာ်က့န့ၣ် တၢ်ထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်လံနီၤ လၢတိမးနီၤ. ဒီးယတကွၢ်ဒီးတၢ်မူခိၣ်လၢ ပ post လီၤဝဲလၢ ကီၢ်သူလ့ၤ page နီၤ တဲဝဲဒၣ် အဒိလီၤပှၤသုးဖိဒီး ပှၤသုးက့ 5 အသုးဖိမးနီၤ. တၢ်မ့ၢ်သုးက့ 5 တတဲဘၣ်. တဲဝဲဒၣ် တၢ်ဒုးကစီၣ်န့ၣ် ပထီၣ်သ့ဒၣ်ဒုၣ်ဒါသုးမီၤစိရိၤအသုးကလၢၤဖျၢၣ်ဒၣ် တယံာ်လၢၤဘၣ်န့ၣ် ကနၢ်ဟူဘၣ်မးနီၤ မကြာမီ အဝဲဒၣ် မံၤအီၤမးနီၤ. ခီမ့ၢ်ထီၣ်ဒ်န့ၣ်ထီၣ်ဒ်လံနီၤ ပကပာ်လီၤတၢ်ကစီၣ်ဒံးဘၣ်န့ၣ် ပနၢ်ဟူဘၣ်နီၤ ပတဲပှၤအိၣ်ဒီးဃီ ဒီး ပှၤတထုးထီၣ်လီၤတၢ်မူဒီး ပတတဲသ့ ပတဲလၢပှၤထီၣ်သ့ဒီးထီၣ်သ့ဒၣ်ဘၣ်. အန့ၣ်န့ၣ်န့ၣ်လီၤတံၢ်လီၤဆဲးတဖၣ်နီၤ စခါန့ၣ် ပှၤမ့ၢ်ထီၣ်လီၤန့ၢ်ခဲလၢာ်ခဲဆ့ ဒုၣ်ဒါသုးမီၤစိရိၤန့ၣ် တအီၣ်ဘၣ်မ့ၤအီထံဘၣ်န့ၣ် ဂံၢ်ဘါဘၣ်ထဲနထီၣ်ခးန့ၣ် ကဘၣ်စံၣ်ဘျီဃီလဲၣ်. ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤနီၤ. စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.